နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤ ယပၢထီၣ်ကဒီးလံ. နီၢ်ကီၢ်န့ၣ် တၢ်လၢယဘၣ်ကတိၤန့ၣ် အိၣ်ခံခါသၢခါညါ ယဆိကမိၣ်သးယကတဲကလုာ်ဂီၤ, ယဆိကမိၣ်သးယကတဲကလုာ်ဂီၤ ဘၣ်ဆၣ်ဒီးတဟါညါအံၤဃီန့ၣ် ယကတဲဆိ တၢ်ဂ့ၢ်လၢအဝဲ special လၢယဂီၢ်တခါ, ဘၣ်မနုၤအဃိသတးလဲၣ်န့ၣ် တနံၤညါအံၤ အဝဲ ယဒုးကွၢ်သုနီၤ, အဝဲအံၤ RIA receipt တဘ့ၣ်, တၢ်လၢ RIA န့ၣ် အိၣ်ဒၣ်ပှၤဆှၢကျိၣ်ဆှၢစ့ အဝဲ အကျိၤအကျဲတခါ, ပှၤဆှၢဝဲဒၣ်လၢ အဝဲဒၣ် MoneyGram, ပှၤဆှၢဝဲဒၣ်လၢ Western Union, ဒီးပှၤဆှၢစ့ၢ်ကီးဝဲဒၣ်လၢ RIA. အဃိသတးဒီးန့ၣ် တနံၤညါအံၤန့ၣ်ဒီး ယပျးသုလၢ RIA န့ၣ် မ့ၢ်လၢအဝဲဒၣ် ယဒိးန့ၢ်ဘၣ်ကဒီးခရံာ်အိၣ်ဖျဲၣ်အတၢ်ဟ့ၣ်ကဒီးလံ. တဝီညါအံၤန့ၣ် ပှၤဆှၢန့ၢ်လၢ RIA န့ၣ် ပှၤလၢအသူၣ်ဂ့ၤသးဝါတဂၤန့ၣ် အဝဲဒၣ်အိၣ်ဝဲဒၣ်လၢကီၢ် Sweden, အိၣ်ဝဲဒၣ်လၢကီၢ် Sweden. အဃိသတးဒီးန့ၣ် အဝဲဒၣ်ဆှၢန့ၢ်ယၤ ခရံာ်အိၣ်ဖျဲၣ်အတၢ်ဟ့ၣ်ကဒီးလံ. တၢ်အဃိသတးဒီး ယတဲနၤ တၢ်လၢယၤအံၤ ယဘၣ်ဆိၣ်ဂ့ၤသပှၢ်လီၤ. တၢ်တလါညါအံၤ ယဒိးန့ၢ်ဘၣ်သၢဂၤလံ. တိခိၣ်တဂၤန့ၣ် 57,070, ခံဂၤတဂၤန့ၣ် 50,000 လၢစ့ယိၤ, တၢ်တဂၤန့ၣ် အိၣ်လၢယိၤကီၢ်, သၢဂၤတဂၤန့ၣ် မ့ၢ်ဒၣ်အအံၤတဂၤအံၤလီၤ. သၢဂၤတဂၤအံၤန့ၣ် မ့ၢ်ဝဲဒၣ်နီၢ်ဆၢန့ၣ်ဒီးဟံၣ်ဖိဃီဖိ, အဝဲဒၣ်န့ၣ် အိၣ်ဝဲဒၣ်လၢကီၢ် Sweden, အဝဲဒၣ်ဟ့ၣ်ယၤခရံာ်အိၣ်ဖျဲၣ်အတၢ်ဟ့ၣ် လီၤလၢဝဲဒၣ်လၢစ့ယိၤခဲလၢာ်န့ၣ် 34,089 ဘး, 34,089 ဘး. အဃိသတးဒီး ဒ်သိးဒီးအဝဲဒၣ်ဆှၢန့ၢ်ယၤတနံၤညါအံၤန့ၣ် ယလဲၤထုးထီၣ်ဝံၤလံ, အဝဲဒၣ်တဲယၤလၢခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်လီၤ. အဃိသတးဒီးန့ၣ် ယတဲတဘၣ်ဘၣ်, ယတဲတဘၣ်ဘၣ်, ယမ့ၢ်ပာ်ဖှိၣ်ကဒါက့ၤန့ၣ် တၢ်တနံၣ်ညါအံၤ ယဒိးန့ၢ်ဘၣ်ခရံာ်အိၣ်ဖျဲၣ်တၢ်ဟ့ၣ်လၢ တံၤသကိးမုၣ် အပိာ်မုၣ်လဲၤလဲၤလီၤနီၤ, တံၤသကိးမုၣ်သၢဂၤ, ခဲလၢာ်န့ၣ် ပာ်ဖှိၣ်န့ၣ် န့ၢ် 14,000 ဘျဲၣ်, 14,000 ဘျဲၣ်ညါ. အဃိသတးဒီးအဝဲန့ၣ် မ့ၢ်ခရံာ်အိၣ်ဖျဲၣ်တၢ်ဟ့ၣ်လၢ အလုၢ်ဒိၣ်ပှ့ၤဒိၣ်လၢယဂီၢ်ဒိၣ်မး, မ့ၢ်တဲလိၤလိၤလၢညါန့ၣ် ခရံာ်အိၣ်ဖျဲၣ်တၢ်ဟ့ၣ်န့ၣ် ပမ့ၢ်န့ၢ်ဘၣ် postcard တဘ့ၣ်န့ၣ် ပသးခုလီၤ. ပမ့ၢ်န့ၢ်ဘၣ် ဆါပျၢ်တလိၣ်န့ၣ် ပသးခုလီၤ. အဃိသတးဒီး တၢ်တနံၣ်ညါအံၤလီၤဆီဒိၣ်မးလီၤနီၤ, ယန့ၢ်ဘၣ်လီၤလၢလၢစ့ယိၤန့ၣ် ခဲလၢာ်န့ၣ် 14,000 ဘျဲၣ်. အဃိသတးဒီးအဝဲန့ၣ် နသးခုပှၤသ့ဝဲလဲၣ်, ပှၤတဂၤနဘၣ်မၤတၢ်ဒီတလါညါ, တဲညီလိၤလိၤနီၤ, အိၣ်လၢဘီကိးအံၤ နဘၣ်မၤတၢ်ဒီတလါညါ နကန့ၢ်စ့ 14,000 ဘျဲၣ်န့ၣ်, ဒီးယဲဒၣ်န့ၣ် တမ့ၢ်လၢယတဲအီၣ်ယတၢ်မၤလီၢ်အဂ့ၢ်ဘၣ် ယတၢ်မၤလီၢ်န့ၣ် အဟ့ၣ်ပှၤ bonus တန့ၢ်ဘၣ်န့ၣ် မ့ၢ်ပှဲၤနံၣ်လံလဲၣ် ယတဲတဘၣ်ဘၣ် ယတိၢ်မးတန့ၢ်လၢၤဘၣ်. အဃိသတးဒီးန့ၣ် တအဲၣ်ဒိးတဲဘၣ်. တၢ်လၢတၢ်မၤ တၢ်လၢနံၣ်လၢာ်ယအါဒၣ်တၢ်တက့ၢ်န့ၣ် ပှၤမၤတၢ်ဖိန့ၣ် အဝဲဒၣ်အိၣ်ခိးကွၢ်လၢ bonus မ့ၢ်နီၤ, bonus လၢကန့ၢ်ဝဲဒၣ်လၢအသထ့အိၣ် ဘၣ်ဆၣ်နာ်က့ ယဲဒၣ်ယတၢ်မၤလီၢ်န့ၣ်ဒုး bonus ဒုး ပယီၤတဲဝဲဒၣ် စးလိဘီတဘၣ်ဘၣ်, စးလိဘီတဘၣ်ဘၣ် ခီပညီတဒိးန့ၢ်ဘၣ်ဘၣ် အနံၣ်အါလါအါလံ. ဒီးခဲခါအံၤခီန့ၣ် ယဲဒၣ်ယသးခု လၢယသးခုလၢယတမူတကိးလၢအအဲၣ်ယၤသ့ၣ်တဖၣ် ဆှၢန့ၢ်ယၤ အဝဲဒၣ် ခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်လီၤ. တဝီညါအံၤန့ၣ် နီၢ်ဆၢန့ၣ် ဒီးအပှၤဟံၣ်ဖိဃီဖိနီၤ, အဝဲန့ၣ်ယတဲဖျါထီၣ်အမံၤသ့လီၤ. အဝဲဒၣ်အိၣ်ဝဲဒၣ်လၢကီၢ် Sweden နီၢ်ကီၢ်န့ၣ် အအၢၣ်လီၤဆိပာ်စၢၤယၤလံ ဘၣ်ဆၣ်နာ်က့ဒီး ယဲဒၣ်ဟီန့ၣ် ပှၤလၢအအၢၣ်လီၤယၤန့ၣ်ဒီး ယသ့ၣ်ညါလၢယတိၢ်န့ၢ်န့ၣ် အိၣ်ခံဂၤသၢဂၤညါ, ဘၣ်ဆၣ်နာ်က့ဒီးန့ၣ်ဒီး တၢ်တဘျီဘျီန့ၣ် ယဲဒၣ်ယနၢ်ပၢၢ်မ့ၢ်နီၤ, တၢ်လၢပှၤလၢအဖံးတၢ်မၤတၢ်န့ၣ်ဒီး တဘျီဘျီန့ၣ် မ့ၢ်တုၤလၢခရံာ်အိၣ်ဖျဲၣ်လါန့ၣ်ဒီး အတၢ်လၢာ်ဘူၣ်လၢာ်စ့ၤအိၣ်တနီၤနီၤန့ၣ်မ့ၢ် ကဘၣ်ဆှၢဃီၤခရံာ်အိၣ်ဖျဲၣ်တၢ်ဟ့ၣ်လၢန့ၣ်တဂၤ လၢအံၤတဂၤ ကဘၣ်ဆှၢတၢ်မၤဘူၣ် ကဘၣ်ဟ့ၣ်ခရံာ်အိၣ်ဖျဲၣ်, ပှၤကမၤခရံာ်အိၣ်ဖျဲၣ်လၢတၢ်လီၢ်အဝဲန့ၣ် တၢ်လီၢ်အဝဲန့ၣ် အဃိသတးဒီးန့ၣ်ဒီး ဒ်အအၢၣ်လီၤယၤအသိးဒီး တနီၤနီၤမၤဝဲဒၣ်တလၢပှဲၤဘၣ်. အဃိသတးဒီး ယတပာ်တၢ်နီတမံၤဘၣ်, ယပာ်တၢ်နီတမံၤဘၣ်, ဘၣ်မနုၤအဃိ ယနၢ်ပၢၢ်မ့ၢ်နီၤ, ယနၢ်ပၢၢ်နီၤ တဂၤဒီးတဂၤအိၣ်ဒီးတၢ်ဝံတၢ်ယိး လီၤဆီဒၣ်တၢ်ပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် ပှၤဆိကမိၣ်ဒိၣ်အသူဝဲမ့ၢ်နီၤ, မ့ၢ်တဲလိၤလိၤ, ခီဖျိလၢပှၤဆိကမိၣ်ဒိၣ်ဒီး ပှၤဃ့လဲၤလူၤအသူဝဲသ့ၣ်တဖၣ်ဒီး အိၣ်ဒီးတၢ်လၢာ်ဘူၣ်လၢာ်စ့ၤအါကစီဒီ, အဃိသတးဒီးယနၢ်ပၢၢ်န့ၣ်လီၤ. ဒီးတဟါညါအံၤဒီးစံးဘျုးဒိၣ်မးနီၤ, နီၢ်ဆၢန့ၢ်တီ နီၢ်ဆၢန့ၢ်တီဒီးပှၤဟံၣ်ဖိဃီဖိ အဝဲဒၣ်ဟ့ၣ်ယၤခရံာ်အိၣ်ဖျဲၣ်အတၢ်ဟ့ၣ်န့ၣ်ခဲလၢာ်န့ၣ် 34,089 ဘးန့ၣ်လီၤ. ယလဲၤထုးထီၣ်ဝံၤလံ, ဒီးယတဲကျၢၤအကစၢ်ဝံၤလံစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ခရံာ်အိၣ်ဖျဲၣ်အတၢ်ဟ့ၣ်သၢဂၤတဂၤ လၢယဒိးန့ၢ်ဘၣ်လၢတနံၣ်ညါအံၤန့ၣ်လီၤ. ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.